ပကတဲမးလၢဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲး တဟါညါအံၤခီန့ၣ် တိၢ်လိာ်သးဒီးကၠီသ့ၣ်ဃံနီၤ အဝဲဟဲအိၣ်ယၤ ဒီးဟဲပတဲလီၤ ပထံၣ်လိာ်သးဒီးပာ်ဒီးတဘျုးတၢ်ဒိးနီၤ နာ်က့ခီဒီး ပကတဲပၠးဒီပုၢ်ဝဲၢ်လၢတၢ်ဂ့ၢ်တၢ်ကျိၤဒီး ပအီၣ်တဘျုးတၢ်ဒိးတချုးဒံးဘၣ် ပကတဲမးလၢ ယကတဲဘၣ်ဃးဝဲဒၣ်ဒုးနၢ်ပၢၢ်ဘၣ်ဃးကီၤလၤဝါဖိ သ့ၣ်တဖၣ်လၢအကနၣ်ပှၤကညီတသ့ဘၣ်န့ၣ် လၢတီနီၣ် အီစ့ယၣ်အဂ့ၢ်ကျိၤယဲၢ်ဖိနီၤ အီစ့ယၣ်န့ၣ် ကျဲးစၢးဟဲထီၣ်ဝဲလၢ မၠၣ်ဝတံၤန့ၣ်ထီၣ်ဝဲ အဝဲတသ့ဘၣ်န့ၣ် တၢ်ဂ့ၢ်မတၤဒုးအဃိလဲၣ်န့ၣ် အဝဲဒၣ်ယကစ့ပၠး ဒီပုၢ်ဝဲၢ်တစဲးဖိလၢပယီၤအီစ့ယၣ်န့ၣ် အဲၣ်ဒိးန့ၢ်က့ၤဝဲဒၣ် မၠၣ်ဝတံၤခဲလၢာ်ခဲဆ့ တဘၣ်အိၣ်လၢၤလၢပှၤကညီစုပူၤလၢၤဘၣ် လၢ BGF စုပူၤလၢၤဘၣ်န့ၣ် အဃိန့ၣ် ပမ့ၢ်တဲလၢ ယဲဒၣ်ယတဲကီၤလၤဝါတဘၣ်ဘၣ် တခီန့ၣ် မ့ၢ်လၢကၠီဃံခီန့ၣ် အကတဲကျၢၤက့ၤဝဲ ကဲ မ့ၢ်ကီယတဲမတၤဒ်လဲၣ် တဲကျၢၤက့ၤသ့လီၤ. Yes, I want to say now, right, the Chan speaker of Myanmar, we got practice and Alzia. Alzia, we got to go to the remedies. I should know. We got to know. Be dragon, I call the changes are BGS. We are dragon and we are Myanmar, we got focus and we are Karen. I know we call bacon. ဒီးဘၣ်မတၤဒုးလၢဟဲထီၣ်ဝဲတသ့ဘၣ်န့ၣ် တၢ်ပကတဲမးပကညီအသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် မ့ၢ်ဘီၣ်သိၣ်ဝါ မ့ၢ်အဝဲ Cobra မ့ၢ် KNLA သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အဝဲပှၤစဲးနီၣ်လဲၤလဲၤလၢအဝဲဒုးဘၣ်တၢ်ဒီး တြီဆၢတၢ်လၢ ပတဲယၤလဲၣ်လၢပှၤကလုာ်အဂီၢ်အဃိသတးန့ၣ် ဟ့ၣ်လီၤအသူၣ်အသးနီၢ်ကီၢ်ဒီးအဂံၢ်အဘါအဃိန့ၣ် ပၢဆှၢဝဲဖဲန့ၣ် တဲာ်တဲာ်ဖျုးဖျုးအဃိသတးန့ၣ် အဝဲဟဲထီၣ်ကန့ၢ်ဝဲလဲၣ်. Yes, one thing I break a stone became for, I want to think that try give it sort of and try give it a tiger wife. You can't trace it kind of you around the ten. You this time we try to understand give it for I try to know we can fight it charge. We got a heart of it and hook up beside you this take a book my car with the la half the song fake ellie band to that. ဒီးပှၤကနၣ် ဒီးအတြီဆၢဝဲဒၣ်န့ၣ် မ့ၢ်မ့ၢ်ဒီး နတဲဒၣ်န့ၣ် လၢယၤယကနၣ်တသ့ဘၣ်န့ၣ်ဧါ, ပတဲကီၤလၤဝါတဘၣ်, တဲတဘၣ်, တဲတဘၣ်ဝဲဒၣ် နဲဒၣ်နတဲဘၣ်ဒီး အဃိန့ၣ် ခီဖျိလၢအတၢ်ဂံၢ်စၢ်နီၤ ပကတဲမးပယီၤ အတၢ်ဂံၢ်စၢ်တခါ လၢအပှၤသုးဖိလၢ ဟဲထီၣ်တၢ်မဲာ်ညါသ့ၣ်တဖၣ်န့ၣ် အဝဲတၢ် တနီၤနီၤန့ၣ် တအီၣ်ဘၣ်မ့ၤ အီၣ်ဘၣ်ထံဘၣ် အီၣ်ဘၣ်မ့ၤတဘျဲဘၣ်ဒီး အသးဂံၢ်ဘါတအိၣ်ဘၣ် ဘၣ်တၢ်မၢဆူၣ်အီၤလၢကဟဲထီၣ်ဝဲဒၣ်ဖံတီနီၣ်ကစၢၢ်န့ၣ် ကဟဲခီဖျိဝဲဒၣ်တီနီၣ်ကစၢၢ်မ့ၢ်ဖျိဘျီန့ၣ် ကဟဲထီၣ်ဝဲဆူရၤမတံ ပကတဲမးနီၤ လၢကီၢ်ကရ့ၣ်ဒီးဆူရၤမတံ ဘၣ်ဆၣ်သနာ်က့န့ၣ် အပှၤသုးဖိသ့ၣ်တဖၣ်န့ၣ် အတၢ်ဂံၢ်တၢ်ဘါတအိၣ်ဘၣ် တအဲၣ်ဒိးဒုးတၢ်ဘၣ် တနီၤနီၤဘၣ်တၢ်လဲၤဖီၣ်ဆူၣ်မၢဆူၣ်န့ၢ်အီၤဒီး ဟဲထီၣ်ဝဲန့ၣ် ထဲကျိသီၣ်ထီၣ်ဒီးပှၤကိးဃါတၢ်န့ၣ် ခီၣ်တနီၤဝဲဒၣ်န့ၣ်လီၤ. Yes, I forget to the you British and we are the breakers on welcome to breaking inside. We decided in breaking sort of way out of the here we broken choice pieces and no way can poison. And high of you way, this is correct of the good we can grab G. Right, fight stone beacon, we can we come back keep fighting. မ့ၢ်ဝဲ မ့ၢ်ယကီၢ် မိၣ်သးကူၣ်ဝဲဒၣ်, အီၣ်ဒုးန့ၣ်ကန့ၣ် မိၣ်သးကူၣ်ဝဲ, မိၣ်သးကူၣ်ဝဲ အဝဲဒၣ် ယၤန့ၣ်တကူၣ်ကွံာ်ကရဲကရဲကရဲလၢကီၢ်ယုၢ်ပူၤအံၤနီၤ. ခဲခါအံၤန့ၣ် ပမ့ၢ်ကွၢ်က့ၤလၢသုးခိၣ် ပတပှ့ၤဘၣ်အမံၤဘၣ်မးနီၤ, လၢ Cobra မ့ၢ်ဂ့ၤ လၢဘီၣ်သိၣ်ဝါမ့ၢ်ဂ့ၤန့ၣ် အိၣ် အိၣ်က့နီၤ ယကတဲအါထီၣ်တစဲးကါအံၤလီၤ. ဘၣ်ဃးလၢဘီၣ်သိၣ်ဝါမ့ၢ်ဂ့ၤ Cobra မ့ၢ်ဂ့ၤ KNLA မ့ၢ်ဂ့ၤ ဒီးပကတဲမးလၢပၢ်ဒီး KTLA နီၤ, ပတယၢၤဘၣ်မံၤဘၣ်တသ့ဘၣ် ဘၣ်မတၤလဲၣ် မ့ၢ်ကညီခဲလၢာ်ခဲဆ့လၢကတြီဆၢဒုၣ်ဒါ လၢအိၣ်ဒီးကဒုးထူၣ်ဖျဲးထီၣ်က့ၤ ပပှၤကလုာ်သ့ၣ်တဖၣ်လၢ အဝဲဒၣ် တၢ်သဘျ့အပူၤခဲလၢာ်ခဲဆ့လီၤ. ဒီးပှၤလၢဟဲထီၣ်သ့ၣ်တဖၣ်န့ၣ် ခးဒံး ဟဲထီၣ်ဒံးသံလီၤကပီၤ ဟဲထီၣ်ဒံးသံလီၤကပီၤ ဟဲထီၣ်ဒံး ဘၣ်ဆၣ်တၢ်ဘၣ်ဒိဆါတခါလၢ ကဘီယူၤန့ၣ်ဟဲန့ၣ် ခးလီၤတၢ်န့ၣ် တကလုာ်တကလုာ်နာ်က့ဒီး ပသုးမုၢ်ဒိၣ်သ့ၣ်တဖၣ် ဒီးအဝဲသ့ၣ်ညါတၢ်အိၣ်သဒၢအလီၢ် အိၣ်ဒီးကစၢၢ်တၢ်န့ၣ် ဟဲထီၣ်ဝဲတန့ၢ်ဘၣ် အဝဲကဟဲထီၣ်ကစၢၢ်ခိၣ်န့ၣ် ပှၤအိၣ်ခိးယဲန့ၣ် ပှၤသရဲးတံၢ်လီၤဖဲန့ၣ် ဒီးတၢ်လၢအနးအကျံၤတထံၣ်ဒီးန့ၣ် ပယီၤန့ၣ်သိဝဲဒၣ် တၢ်စုကဝဲၤလၢအိၣ်ဒီးအစုၣ်အပျၢ်လၢခးလီၤဘၣ်နကိၢ်အူကိၢ်ဟ့တဒူၣ်န့ၣ် နီၢ်ကီၢ်န့ၣ် ထံကီၢ်ဂၤဟီၣ်ခိၣ်ဒီဘ့ၣ်န့ၣ် တဟ့ၣ်ဒုးသူဝဲဘၣ်မး တြီဝဲဒၣ်လၢသူအီၤတန့ၢ်ဘၣ် ဘၣ်ဆၣ် ပယီၤန့ၣ် လုၢ်သ့ၣ်ခါမတၤဝဲဒၣ်န့ၣ်လီၤ. နတိၢ်နီၣ်ဘၣ်. တိၢ်နီၣ်ဘၣ်. Yes, I come, thank you, we call flag and Myanmar, we can Saudi, we flag. I think, welcome to Norway flag and food and no eat that too, we bike so turn the radio, I think. You gonna wanna line it be the case, turn to be the green is on the green be a room. We the drive, we can strike him out. We on the hill. Because thought of the gooby for the I don't keep phone by it for the this small we can't fly be seen. We and Cindy and frog and everybody we frog and a suit to the back and time feeling let it always be off became the fool. The soul we can hardly be 96 on the side of King Harbor. တၢ်န့ၣ် အဝဲသးတမုာ်ဘၣ်န့ၣ် အဃိသတးန့ၣ် ကလဲၣ်လၢပှၤခးလီၤတဲာ်ကဘီယူၤအါဘ့ၣ်လံ ပကွၢ်လၢကရံၣ်နံၤဒီးအသုးခိၣ်သုးနၢ်ဒီးသံလံက့ၤ ပှၤခးလီၤတဲာ်အတၢ်န့ၣ် ဒီးတၢ်နဟဲထီၣ်န့ၣ် ကဟဲဆှၢတၢ်ဖိတၢ်လံၤဒီးတၢ်စုတၢ်ကဝဲၤတၢ်အီၣ်တၢ်အီဒီး ပှၤကဝီၤဃာ်နၤလၢာ်လံ နမၤကန့ၢ်ဝဲလဲၣ် နလဲၤပှၤလၢအိၣ်ခိးနၤဒီးပှၤခးလီၤတဲာ်နၤလီၤ. တၢ်န့ၣ် ဂ့ၤလၢပှၤတၢ်စုတၢ်ကဝဲၤလၢခးကဘီယူၤလိၤလိၤလၢလူၤပိာ်ကဘီယူၤခံတအိၣ်ဘၣ်မး ဘၣ်ဆၣ်သနာ်က့ဒီး နကဘီယူၤလီၤတဲာ်မးတဘျုးခိၣ်လံမးန့ၣ် နဒွးတဘၣ်ဒံး အခါန့ၣ် မ့ၢ်အီၤလဲၣ်န့ၣ် အခံသွံး အခံပူၤသွံးလီၤန့ၣ် အကစံၣ်အိၣ်ခူသူၣ်လၢန့ၣ်ပံၤဒီးအလ့ပူၤလံ မၤတဘၣ်ဘၣ်. ဒီးအဖိအမါန့ၣ် ပှ့ၤပာ်တၢ်အီၣ်တၢ်အီ မ့ၢ်မၤမၢ်ညၣ်ဒၢဒီးသိဒီးချါန့ၣ် ဒီးပဲပူၤအုၣ်န့ၣ်လၢ အဝဲဒၣ် န့ၣ်ပံၤဒီးအလ့ပူၤလံ တဲကျၢၤဘၣ်ဒီပုၢ်ဝဲၢ်စဲးလၢကီၢ်လီၤဝါ. Okay, now we come the song excited with and trying to be launching the psychic flag. We can all me online we forget the sort of one I Friday be the Naypyidaw we the AC do. The running and rising you the pray by scanner. I thank you for Barangay Flag and Chuso. Whether every break we can from the sea to another we can highway. We get grows in time be a frigate struck me singing. 80 sound we get river another we can crap us. Okay နီၤ တၢ်လၢကဟဲဒီး အဲၣ်ဒိးဟဲဒုးသ့ၣ်ညါဒီပုၢ်ဝဲၢ်ဒီး အဲၣ်ဒိးမၢကၠီဃံၣ်စးကပျးက့ၤလၢ ကလီၤဝါကျိာ်န့ၣ် မ့ၢ်တၢ်ဂ့ၢ်တၢ်ကျိၤအအိၣ်ဒၣ်တၢ်ပှဲၤန့ၣ်မး တၢ်ဘျုးလီၤဖးဒိၣ်လီၤ. မ့ၢ်မ့ၢ်မ့ၢ် ဒီးလၢတဟါညါဃီနီၤ စံးဘျုးဘၣ်ကၠီနိနီၤ ကၠီနိဒီးအဝဲဒၣ် တဲလီၤဝဲတၢ်ဂ့ၢ်တၢ်ကျိၤဒီး မၢယစးကပျးအီၤဒီး အဝဲဒၣ် နသ့ၣ်ဒုး ယစးကပျး ယစးကပျးလိၣ်ဒီး မ့မ့ၢ်ပှၤကညီဒီး ယဆိကမိၣ်ကနၢ်ပၢၢ်တလၢာ်ဘၣ်မးနီၤ. မ့ၢ်နၢ်ပၢၢ် လၢ အဘျဲၣ်လီၤ. အဘျဲၣ်လီၤ. လီၤတဲာ်ဘၣ်ပှၤလၢ မ့ၢ်ကီၢ်လီၤဝါဖိတကနၣ်အဘျဲၣ်လီၤနီၤ. နသ့ၣ်လၢတနံၤအံၤအဃိဒီး ဘၣ်စံးဘျုးဒီပုၢ်ဒီဝဲၢ်ကိးဒံကိးဂၤနီၤ အိၣ်မုာ်ဆိးပှၤကူၣ်သ့ဘၣ်ဃးနီၤ မၤသ့အီၣ်လၢကိးဒံကိးဂၤနီၤ ယွၤလၢသ့တၢ်ခဲလၢာ် ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤဒဲး မ့ၢ်စံးဘျုးဒီပုၢ်ဝဲၢ်ယသးဒီဖျၢၣ်လီၤနီၤ. Bye bye.